ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်အိၣ်ကူအိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအမုာ်တယုၢ်မးနီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် နကဘၣ်သံ ဒ်သိးဒီးယသံ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. တၢ်ဆၢကတီၢ်န့ၣ် ကဘၣ်ဝဲဒၣ်လၢ 1970 အဆၢကတီၢ်န့ၣ်လံ. တၢ်တဲဖိတယုၢ်အံၤ ဘၣ်တၢ်က့ၤသြီနုာ်က့ၤဝဲဒၣ်အသးသမူ. တၢ်ကသါသီၣ်သ့ၣ်တဖၣ်အံၤန့ၣ် စၢဃီၤဝဲယၤလၢ တဘျီခါ တၢ်ကဲထီၣ်တ့ၢ်အသးသ့ၣ်တဖၣ်အံၤအအိၣ်န့ၣ်လီၤ. သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အံၤန့ၣ် ဟံၣ်ခိၣ်အိၣ်ဝဲဒၣ်ဖျၢၣ် 100. သဝီဖိတဖျၢၣ်အံၤန့ၣ် လၢသဝီလဲၤထီၣ်လဲၤထီအကျါ, လၢသဝီဂုၤထီၣ်ပသီထီၣ်အကျါန့ၣ် ပၣ်ဃုာ်ဝဲဒၣ်ဒီးသဝီဖိတဖျၢၣ်အံၤစ့ၢ်ကီးန့ၣ်လီၤ. ပှၤသဝီဖိလၢသဝီတဖျၢၣ်အပူၤအံၤန့ၣ်နီၤ, မ့ၢ်ပှၤသဝီဖိသ့ၣ်တဖၣ်လၢ အဲၣ်ဘူၣ်အဲၣ်ဘါ, မ့ၢ်ပှၤသ့ၣ်တဖၣ်လၢသူၣ်တီသးလိၤ, မ့ၢ်ပှၤသဝီဖိသ့ၣ်တဖၣ်လၢသူၣ်ဂ့ၤသးဝါနီၤ. ပှၤသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်မ့ၢ်အၢၣ်လီၤတၢ်တမံၤမံၤလံန့ၣ်နီၤ, ညီနုၢ်အဝဲသ့ၣ် အတမၤဟးဂီၤအတၢ်အၢၣ်လီၤနီတဘျီဘၣ်. ပမ့ၢ်ဘၣ်တဲန့ၣ် ပှၤသဝီဖိသ့ၣ်တဖၣ်အံၤန့ၣ် အမ့ၢ်အၢၣ်လီၤတၢ်တမံၤမံၤလံန့ၣ် အဝဲသ့ၣ်မၤတီအတၢ်အၢၣ်လီၤမးနီၤ, မၤလၢထီၣ်ပှဲၤထီၣ်ဝဲဒၣ်လီၤနီၤ. လၢသဝီကလံၤစိးတကပၤန့ၣ် တဲဝဲဒၣ် အိၣ်ဝဲဒၣ်ဒီး တကီဖီနိၣ်တဖျၢၣ်မးနီၤ. နမ့ၢ်စဲးကွၢ်ကဒီးလၢ တကီဖီနိၣ်, နိၣ်တကီဖီအံၤနီၤ, တကီဖီဖးထီၣ်ခီပညီန့ၣ် ကမါဖိနိၣ်ဖိယါဒီးနီၤ, နမ့ၢ်စဲးကွၢ်လၢတကီဖီအကမါအမဲာ်ညါန့ၣ်ဟီဒုန့ၣ်နီၤ, နကထံၣ်ဘၣ်ဝဲဒၣ် ကစၢၢ်ကလိသ့ၣ်တဖၣ် အိၣ်ဆီရဲၣ်လီၤအသးန့ၣ်လီၤ. မ့မ့ၢ်လၢသဝီကလံၤစိးတကပၤ လၢ တကီဖီအနိၣ်ပူၤဟီဒုန့ၣ်နီၤ, ထိၣ်ဖိလံၣ်ဖိသ့ၣ်တဖၣ်န့ၣ် ဟဲဝဲဒၣ်ဒီမိၢ်ဖါ, ဟဲဝဲဒၣ်ဒီးအဒံၣ်ဖိဘျီဒုန့ၣ် ဟဲလီၤအီဝဲဒၣ်ထံဖဲ တကီဖီအနိၣ်ပူၤအံၤလီၤ. တကးဒံးဘၣ်တဲဝဲဒၣ် ဖဲတကီဖီနိၣ်တပဲၢ်ဘၣ်အံၤန့ၣ် အိၣ်ဝဲဒၣ်ဒီးပှၤဒီတၢ်အဲၣ်တီခံဂၤ, တၢ်ကတိၤဖိသ့ၣ်တဖၣ်သီၣ်ထီၣ်ဝဲဒၣ်လၢ ယအဲၣ်နၤတစိၤသး, နအဲၣ်ယၤတစိၤသးဒီး ပကတီလီၤပသးယါဒီးနီၤ. တၢ်စံးတၢ်ကတိၤဖိဘၣ်ဃးဒီးတၢ်အဲၣ်တၢ်ကွံသ့ၣ်တဖၣ်အံၤန့ၣ် သီၣ်ထီၣ်ဝဲဒၣ်လၢ နိၣ်တကီဖီအကပိာ်ကပၤဖဲန့ၣ်လီၤ. ဒ့မုၣ်, ဒ့မုၣ်အတၢ်ဧၢ, ကၠီအဲၣ်ဒိးတဲနၤ, နမိၢ်နပၢ်န့ၣ် အဲၣ်ကျိၣ်အဲၣ်စ့, ကွၢ်ကျိၣ်မဲာ်စ့မဲာ်တဘၢဘၢညါဒီး, ယဲ ယဘၣ်ယိၣ်လၢနၤဒီးကၠီခံဂၤ ပကဘၣ်လီၤဖးဒီး ပကဘၣ်အိၣ်ယံၤလီၤပသးလီၤ. ယၤန့ၣ်ယၤ, ယအဲၣ်နၤတပှၢ်လီၤ, တၢ်ဧၢ, ဒ်လဲၣ်ဒ်လဲၣ်ဂ့ၤန့ၣ်ယၤ, ယကဘၣ်ဟ့ၣ်ဆူနၤ, ယတအဲၣ်ဒိးပျဲနတုၤလၢပှၤစုပူၤနီတဂၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ်ယၤ, ဒ့မုၣ်, ကၠီအဲၣ်နၤလၢသးလီၤ. ကၠီကဘၣ်တဲနၤဒ်လဲၣ်မး, ကၠီတဲတဘၣ်လၢၤဘၣ်. တၢ်ဧၢ, မ့မ့ၢ်လၢနၤဟီမး, မ့ၢ်နအဲၣ်ယၤထဲသိးဒီး ယအဲၣ်နၤက့ဧါ. ပှၤဒီတၢ်အဲၣ်တီခံဂၤအံၤန့ၣ်နီၤ, အဝဲသ့ၣ်အသးနံၣ်အိၣ်ဝဲဒၣ် 19 ဘူးထီၣ်လၢ 20 လံ. ဖဲန့ၣ်နီၤ အပိာ်ခွါဖိတဂၤအံၤ စံးဝဲဒၣ်အပိာ်မုၣ်ဖိဘျီဒုန့ၣ်, မ့မ့ၢ်လၢအပိာ်မုၣ်ဖိတဂၤအံၤဟီဒုန့ၣ်နီၤ, အခိၣ်သၣ်ဃံန့ၣ် ပိာ်သန့ၤထီၣ်ဝဲဒၣ်လၢပိာ်ခွါအသးနါပှၢ်လိၤဘျီဒုဒီး နံၤထီၣ်ဝဲဒၣ်ပှဲၤဒီး တၢ်သူၣ်မံသးမုာ်ဘျီဒုန့ၣ်နီၤ, စံးဆၢက့ၤဝဲဒၣ်ပိာ်ခွါဖိလၢ ကၠီ, ကၠီယဲၢ်ဧၢ, ယအဲၣ်နၤဝဲယၤ, ယၤနာ်က့သ့ၣ် ယလီၤဖးဒဲးနၤကကဲဝဲလဲၣ်. ယအဲၣ်နၤကၢ်သိးဒီးနအဲၣ်ယၤလီၤ. ဘၣ်ဒီးယအဲၣ်နၤန့ၣ်ယၤ, ဒိၣ်မ့ၢ်ဒံးနအဲၣ်ယၤဒံး. မ့မ့ၢ်လၢအတၢ်အဲၣ်တီခွါအီၤဒုန့ၣ်နီၤ တုၤလၢအနၢ်ဟူထီၣ်ဘၣ်ဝဲဒၣ် အတၢ်အဲၣ်တီမုၣ် စံးဆၢက့ၤအီၤကန့ၣ်ဘျီဒုန့ၣ် တၢ်အဲၣ်တီခွါတဂၤ အမဲာ်သၣ်ပှဲၤဝဲဒၣ်ဒီးတၢ်နံၤကမှံဘျီဒုန့ၣ်နီၤ ဖီဃုတံၢ်ဃာ်ဝဲဒၣ်အတၢ်အဲၣ်တီမုၣ်လၢဃံးဃံးဘျီဒုန့ၣ် တဲက့ၤဝဲဒၣ်အတၢ်အဲၣ်တီမုၣ်လၢ နီၢ်ကီၢ်လီၤနီၤ. မ့မ့ၢ်လၢပိာ်မုၣ်ဖိဟီဒုန့ၣ်နီၤ အခိၣ်သၣ်ဃံန့ၣ် ပာ်လီၤဝဲဒၣ်လၢပိာ်ခွါဖိအသးနါပှၢ်လိၤဘျီဒုန့ၣ်နီၤ နံၤကမှံထီၣ်ဝဲဒၣ်ကၢ်သိးဒီး ဘၣ်သူၣ်ဘၣ်သးတၢ်တခါခါဘျီဒုန့ၣ် က့ၤတဲက့ၤဝဲဒၣ်ပိာ်ခွါဖိလၢ နီၢ်ကီၢ်လီၤ, နီၢ်ကီၢ်မးတကးဘၣ်ကၠီဧၢ, ခံကီၢ် သၢကီၢ် လွံၢ်ကီၢ် ယဲၢ်ကီၢ်ဒံး နၢ်ဟူဧါ. ပှၤဒီတၢ်အဲၣ်တီခံဂၤအံၤ အဝဲသ့ၣ်အတၢ်အဲၣ်လိာ်သးသ့ၣ်တဖၣ်အံၤန့ၣ်နီၤ သ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢပှၤကဟဲထံၣ်ချုးအဝဲသ့ၣ်အဃိသတးန့ၣ်နီၤ သ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ် ကးဘၢဃာ်န့ၢ်ဝဲဒၣ် ပှၤတၢ်အဲၣ်တီခံဂၤအံၤဒီး အဒ့သ့ၣ်အလၣ်သ့ၣ်တဖၣ်ယါဒီးနီၤ မ့မ့ၢ်လၢ မုၢ်အတၢ်ကပီၤအီၤဒုန့ၣ်နီၤ အဝဲထံၣ်လီၤဝဲဒၣ်ပှၤဒီတၢ်အဲၣ်တီဖိခံဂၤအံၤအဃိသတးန့ၣ် မုၢ်ဖိတဘ့ၣ်န့ၣ် အဝဲဘၣ်ပာ်မၤအသးဒ်သိးဒီး အဝဲတထံၣ်ပှၤဒီတၢ်အဲၣ်တီခံဂၤအံၤဘၣ်နီၤ. မုၢ်ဖိတဘ့ၣ်အံၤန့ၣ် မဲာ်ဆှးဝဲဒၣ်လၢပှၤတၢ်အဲၣ်တီဖိခံဂၤအံၤအဂီၢ်က့ၤ တဲဝဲဒၣ်. မ့မ့ၢ်လၢ ဟံၣ်ဖးဒိၣ်သူသူဖိတဖျၢၣ်အံၤဟီဒုန့ၣ်နီၤ လီၤဂာ်ကၢ်သိးဒီး တဲဝဲဒၣ် ယၤအံၤယကျၢၤလၢနသုဂီၢ်လီၤနီၤ. ခီပညီန့ၣ် နသုအိၣ်အ့စ့စ့, အိၣ်မုာ်မုာ်ခုၣ်ခုၣ်, အိၣ်သူၣ်ဖှံသးညီဟီ, ယၤအံၤယကဲဝဲဒၣ်ဟံၣ်တဖျၢၣ်လၢနသုဂီၢ်လီၤ. ယကတီဃာ်နသုဒၣ်ဝဲနီၤ. ဟံၣ်ဖိန့ၣ် လီၤဂာ်ကၢ်သိးဒီး အတဲထီၣ်တၢ်ဒ်န့ၣ်မးလီၤ. တၢ်ဆၢကတီၢ်န့ၣ်မ့ၢ်ဝဲဒၣ်တၢ်ယီၤအခါ တၢ်ကိၢ်လါ, သနာ်က့ သဝီဖိတဖျၢၣ်အံၤန့ၣ် အိၣ်ဝဲဒၣ်ဒီးသ့ၣ်ထူၣ်ဝၣ်ထူၣ်သ့ၣ်, တၢ်မုၣ်တၢ်ဘိတၢ်မဲတၢ်မါသ့ၣ်တဖၣ်အိၣ်ဝဲဒၣ်အါမးအဃိသတးန့ၣ်နီၤ, သဝီဖိတဖျၢၣ်အံၤန့ၣ် အိၣ်ဝဲဒၣ်ခုၣ်ယုၢ်န့ၣ်လီၤ. ကလံၤသီၣ်ဂီၤသ့ၣ် ခိၣ်ဃၢၤန့ဆၢၣ်သ့ၣ်တဖၣ်အီၤဒီး မုာ်ဒိၣ်မး. ဘၣ်တနံၤန့ၣ် ဖိမုၣ်, ဟဲလၢမိၢ်အိၣ်တထံၣ်ဧါ. အံၤ, လၢအံၤ, ဖိဒိၣ်ခွါဖိတဂၤအံၤ အမံၤလၢ မောင်ရင်ခါလီၤ. ဖိဒိၣ်ခွါဖိတဂၤအံၤန့ၣ် အအိၣ်လၢဝ့ၢ်ပူၤ. ဖိဒိၣ်ခွါတဂၤအံၤအမိၢ်အပၢ်န့ၣ် သ့ၣ်ညါသ့ၣ်ခိးလိာ်သးဒီးမိၢ်မိၢ်ပၢ်ပၢ်သ့ၣ် မ့ၢ်ဘျီဒုန့ၣ် အတၢ်ဘျုးတၢ်ဖှိၣ်အိၣ်လၢမိၢ်မိၢ်ပၢ်ပၢ်သ့ၣ်ဖီခိၣ်ဒီဒူၣ်ညါ. ပသ့ၣ်ညါလိာ်သးဒီး ဖိဒိၣ်ခွါတဂၤအံၤအမိၢ်ပၢ်န့ၣ်ဖးယံာ်လံယၤဒီး အခါအံၤဖိဒိၣ်ခွါမောင်ခါန့ၣ် အဝဲထီၣ်ဝဲဒၣ် college အခါအံၤခီဖျိလၢအကၠိပျၢ်ကသူၣ်ကသီ တၢ်ယီၤထီၣ်ဘျီဒုန့ၣ် အဝဲအဲၣ်ဒိးဟးလိာ်ကွဲက့ၤ, အဃိသတးန့ၣ် အဝဲဟဲဟးလၢမိၢ်သ့ၣ်အိၣ်မး. ဖိမုၣ်ဧၢ, ဖိဒိၣ်ခွါမောင်ခါ, ဖဲလၢအဟဲတုၤလၢပသဝီပူၤအဆၢကတီၢ်အံၤန့ၣ် နကွၢ်ထွဲအီၤမ့ၢ်ဂ့ၤက့နီၤ. တၢ်လီၢ်လၢအဝဲမ့ၢ်အဲၣ်ဒိးလဲၤဟးလိာ်ကွဲ တကၠိၢ်ဂ့ၤတကၠိၢ်ဂ့ၤန့ၣ် လဲၤယုာ်က့ၤယုာ်အီၤ, ကွၢ်ထွဲအီၤမ့ၢ်ဂ့ၤနီၤဖိမုၣ်နီၤ. မ့မ့ၢ်လၢအသၢဟီဒုန့ၣ် ခီဖျိလၢအမိၢ်တဲအီၤဒ်န့ၣ်အဃိသတးန့ၣ်နီၤ လၢအမိၢ်မဲာ်ညါဒီး အဝဲကျၢၤကျါလီၤဝဲဒၣ်အခိၣ်န့ၣ် ဘၣ်ဆၣ်သနာ်က့အသၢန့ၣ်နီၤ မ့ၢ်ဘၣ်တဲလၢအတၢ်ပာ်သူၣ်ပာ်သးလၢအသးပူၤအိၣ်နီၢ်ကီၢ်ဒီး အဝဲတအဲၣ်ဒိးဟးလိာ်ကွဲဒီး ပှၤလၢဝ့ၢ်ပူၤတဂၤအံၤဘၣ်. ဘၣ်ဆၣ်သနာ်က့မ့မ့ၢ်အခါအံၤန့ၣ်နီၤ အသၢန့ၣ် အဝဲဘၣ်ဟးယုာ်ဝဲဒၣ်ပှၤဝ့ၢ်ဖိတဂၤအံၤဒီးလ့ၣ်ဖိတခိၣ်မးနီၤ ဘၣ်ဟးဆှၣ်တရံးဝဲဒၣ်သဝီ. နီၢ်ကီၢ်ကၢ်ဒုး အသၢဒုး အဝဲတအဲၣ်ဒိးဟးဒီးပှၤဝ့ၢ်ဖိတဂၤအံၤဘၣ်. လၢအတၢ်ဆိကမိၣ်ပူၤန့ၣ်မးန့ၣ် တအိၣ်နီတဘျီဘၣ်နီၤ. မ့မ့ၢ်ခါအံၤဟီဒုန့ၣ် အသၢတဂၤ ခီဖျိလၢအဝဲလဲၤကပာ်ဝဲဒၣ်အမိၢ် ခီဆၢဝဲဒၣ်အမိၢ်အပၢ်သ့ၣ် တၢ်ကလုၢ်သ့ၣ်တဖၣ်အံၤတန့ၢ်ဘၣ်အဃိန့ၣ်နီၤ အသၢန့ၣ် ဒီးလ့ၣ်ဖိတခိၣ် လၢလ့ၣ်ဖိတခိၣ်ပူၤအံၤန့ၣ် အသၢဒီး ပှၤပိာ်ခွါလၢဝ့ၢ်ပူၤတဂၤယါဒီးနီၤ အသၢန့ၣ်ဘၣ်ဟးဒုးနဲၣ်ဝဲဒၣ် သဝီတၢ်ဃံတၢ်လၤ ခိၣ်ဃၢၤန့ဆၢၣ်သ့ၣ်တဖၣ်ယါဒီးနီၤ မ့ၢ်တုၤဝဲတၢ်လီၢ်ဝဲန့ၣ်န့ၣ် ဘၣ်စ့ပၠးဝဲဒၣ် ဘၣ်တဲပၠးဝဲဒၣ်အဂ့ၢ်အကျိၤသ့ၣ် လဲၤတုၤဒီးလၢစ့ပူၤသ့ၣ် ဒဲသ့ၣ်နၤသ့ၣ်ယါဒီးနီၤ အသၢန့ၣ် ဘၣ်တဲပၠးဝဲဒၣ် ပှၤပိာ်ခွါလၢဝ့ၢ်ပူၤတဂၤအံၤ ကကန့ၣ်ကါအံၤဘၣ်ယါဒီး ဖဲလၢအဝဲတဲပၠးဆဲးပၠးဝဲဒၣ် ပှၤပိာ်ခွါလၢဝ့ၢ်ပူၤတဂၤအံၤ အသဝီအတၢ်ဃံတၢ်လၤ အသဝီအတၢ်လီၢ်တၢ်ကျဲ အ အတၢ်စံၣ်စိၤတဲစိၤသ့ၣ်တဖၣ်အံၤအဆၢကတီၢ်န့ၣ်နီၤ, မ့မ့ၢ်လၢပှၤပိာ်ခွါလၢဝ့ၢ်ပူၤတဂၤအံၤဟီဒုန့ၣ်နီၤ, ပှၤဝ့ၢ်ဖိတဂၤအံၤဟီဒုန့ၣ် ကွၢ်ထံကွၢ်ဆးဝဲဒၣ်အသၣ်အမဲာ်သၣ်လီၤဒုန့ၣ် တဲဝဲဒၣ်လၢ အသၣ်ဧၢ, နၤအံၤ နဒိၣ်ပိာ်မုၣ်ဖးဂ့ၤညါနီၤ, နဒိၣ်တၢ်ဖးလီၤအဲၣ်ညါနီၤ. တုၤလၢပှၤအိၣ်လၢဝ့ၢ်ပူၤ ပှၤဝ့ၢ်ဖိတဂၤအံၤ တဲထီၣ်ဝဲဒၣ်အသၣ်ဒ်န့ၣ်တထံၣ်ဃီန့ၣ်နီၤ, မ့မ့ၢ်လၢအသၣ်ဟီဒုန့ၣ် အမဲာ်ဆှးဘျီဒုန့ၣ်နီၤ, အမဲာ်အနါထီၣ်ဂီၤဘျီဒုန့ၣ် အမဲာ်ချံကျိၣ်ထီၣ်မးလီၤ. ဖဲန့ၣ် မ့မ့ၢ်လၢမီၣ်မီၣ်ခါအီၤဒုန့ၣ် အကွၢ်ဝဲဒၣ် အသၣ်တဂၤ အမဲာ်ဆှး အမဲာ်နါထီၣ်ဂီၤအဃိသတးန့ၣ်နီၤ, ပှၤဝ့ၢ်ဖိ မီၣ်မီၣ်ခါအံၤန့ၣ် အဝဲတဲက့ၤဝဲဒၣ်လၢ အီ sorry နီၤ, ယတဲဒၣ်ကမၣ်ဖုး နီၢ်ကီၢ်ကၢ်န့ၣ် ယအဲၣ်ဒိးတဲလၢ အသၣ်န့ၣ် ဖးဖျဲးညါနီၤ, မ့ၢ်ဘျီဒုန့ၣ် နတၢ်လဲၤခီဖျိဘူးသုတၢ် နတၢ်သ့ၣ်ညါသ့ၣ်မနုၤသ့ၣ် အိၣ်ဒီဒူၣ်ညါ. ဘျီဒုန့ၣ် အသၣ်န့ၣ်ယါ တလီၤဂာ်ကၢ်သိးဒီး ပှၤပိာ်မုၣ်လၢခူပူၤဝ့ၢ်ပူၤဘၣ်. ပှၤပိာ်မုၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် အိၣ်အိၣ်ဒီးကဆဲၣ်ဃံဆဲၣ်လၤသး ကဖူထီၣ်သနၢ်ခိၣ်သနၢ်ခါလီၤ. ဘၣ်ဆၣ်သနာ်က့ မ့မ့ၢ်လၢ အသၣ်ဟီဒုန့ၣ် နတဆဲၣ်ဃံဆဲၣ်လၤသးဘၣ်. ယိယိဖိနၤအံၤသ့ၣ်န့ၣ်ဂ့ၤညါ. ယအဲၣ်ဒိးတဲယါန့ၣ်မး, ဘၣ်ဆၣ်သနာ်က့ တၢ်အိၣ်လၢယသးပူၤသ့ၣ်တဖၣ်န့ၣ် ယအဲၣ်ဒိးတဲယါန့ၣ်ဒီး အဝဲလဲၤဖျိးထီၣ်လၢကကန့ၣ်ဟီ. ဖဲန့ၣ်နီၤ မ့မ့ၢ်လၢအသၣ်ဟီဒုန့ၣ် ဟၢ အသၣ်န့ၣ်နီၤ အဝဲဘၣ်ပာ်မၤအသးဒ်သိးဒီး အဝဲကနၣ်ဝဲတဘူၣ်က့ဘၣ်မးနီၤ တၢ်ကတိၤသ့ၣ်တဖၣ်အံၤ. ဘၣ်ဆၣ်သနာ်က့ အသၣ်န့ၣ် အကစၢ်လံၣ်လီၤအီၣ်သးတန့ၢ်ဘၣ်နီၤ, အကစၢ်လံၣ်လီၤအသးတန့ၢ်ဘၣ်. ဘၣ်မနုၤဃိလဲၣ်, ပှၤဝ့ၢ်ဖိအမံၤလၢမီၣ်မီၣ်ခါတဂၤအံၤန့ၣ် ဒိၣ်ပိာ်ခွါဖျါစမးမးနီၤ. အိၣ်ဒၣ်နၤဂ့ၤသ့ၣ်န့ၣ် ဖျါကဆှဲကဆှီဘျီဒုန့ၣ် ဒိၣ်ပိာ်ခွါအီၤဒီး ဘၣ်ဒုဘၣ်ဒ့ ဒိၣ်ပိာ်ခွါအီၤဒီးဂ့ၤက့နီၤ. အသၣ်တဂၤ ကွၢ်ဝဲဒၣ်မီၣ်မီၣ်ခါဂ့ၤ, ဒီးသးအိၣ်ဘၣ်ဝဲဒၣ်မီၣ်မီၣ်ခါဒီး အကစၢ်လံၣ်လီၤသး အကစၢ်ညံလီၤသးတန့ၢ်ဘၣ်. မ့ၢ်ဘၣ်တဲန့ၣ်နီၤ ပှၤသဝီဖိလၢသဝီတဖျၢၣ်အပူၤအံၤန့ၣ် လၢဃုာ်ဒီးမုၢ်လံၤမုၢ်ပှၢ်မုၢ်ကနီၤသ့ၣ်ခဲလၢာ်ခဲဆ့မးနီၤ. အဝဲသ့ၣ်န့ၣ်တဲဝဲဒၣ် မီၣ်မီၣ်ခါ ပှၤဟဲလၢဝ့ၢ်ပူၤတဂၤန့ၣ် အလီၤဂာ်လၢ စလဲးခွါမးနီၤ, လၢတၢ်ဂီၤမူပူၤမ့ၢ်လီၤဂာ်ဒီးမတဂၤမတဂၤယါဒီး ဘျီဒုန့ၣ် ပှၤမုၣ်ကနီၤဖိသ့ၣ်တဖၣ်န့ၣ် ဟဲလၢအသၣ်အိၣ်ဘျီဒုန့ၣ် ဟဲစးဝဲဒၣ် မီၣ်မီၣ်ခါလဲၤဖဲလဲၣ် မၤမနုၤဒ်လဲၣ် အအီၣ်မ့ၤအီၣ်မနုၤဒ်ဝံၤလဲၣ်ယါဒီးနီၤ, နဟဲစးယၤဟဲစးကယၢ်ပၢ်ယါဒီးနီၤ, တနံၤဘၣ်တနံၤန့ၣ် ပှၤမုၣ်ကနီၤဖိလၢသဝီပူၤသ့ၣ်တဖၣ်န့ၣ် မ့ၢ်ဟဲကွၢ်စူၣ်ကွၢ်လံာ်ဝဲဒၣ် ပှၤဝ့ၢ်ဖိမီၣ်မီၣ်ခါန့ၣ်ဧါမးနီၤ, အဝဲသ့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် စိာ်ဝဲ တၢ်ဖံးတၢ်မၤအါအစိာ်လၢ ဘၣ်ဟဲကွၢ်စူၣ်ဝဲဒၣ် ပှၤလၢဝ့ၢ်ပူၤမးနီၤ, ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤ ပှၤဒိၣ်တၢ်ဂ့ၤ ပိာ်ခွါဖိအမံၤလၢမီၣ်မီၣ်ခါန့ၣ်လီၤနီၤ. အမ့ၢ်လီၤ တၢ်လၢ မီၣ်မီၣ်ခါန့ၣ် ဒိၣ်ပိာ်ခွါဂ့ၤမးနီၤ. တဲဝဲဒၣ်ဟီဒုဖဲဖဲအံၤန့ၣ်မးနီၤ, ဘၣ်ဒီးမီၣ်မီၣ်ခါန့ၣ် အဒိၣ်တၢ်လီၤဂာ်လၢယဲကိာ်ကိာ်မးနီၤ. ယဲကိာ်ကိာ်ခံလဲၣ်ညါ ဒီးဝဲပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသုသ့ၣ်ညါက့ဧါ, စလဲးခွါကိၤလၢညါလၢပနီၢ်ဆံးခါန့ၣ်မးနီၤ, ယဲကိာ်ကိာ်နီၤ. တဲဝဲဒၣ် မီၣ်မီၣ်ခါန့ၣ် အဒိၣ်ပိာ်ခွါလီၤဂာ်လၢယဲကိာ်ကိာ်နၤဧၢနီၤ. ဖဲန့ၣ်နီၤ အသၣ်န့ၣ် အဝဲဒိးလ့ၣ်ဒီး ပှၤလၢဝ့ၢ်ပူၤ မီၣ်မီၣ်ခါတခီခီဘျီဒုန့ၣ် အဝဲပာ်ပတုာ်က့ၤဝဲဒၣ်အတၢ်ဆိကမိၣ်သ့ၣ်ဘျီဒုန့ၣ် အဝဲဂုာ်ကျဲးစၢးထံၣ်တမှံထီၣ်က့ၤဝဲဒၣ်အတၢ်အဲၣ်တီခွါ အကၠီယ့ၣ်အမဲာ်အနါဖိန့ၣ်လီၤ. အသၣ်န့ၣ် အဝဲထံၣ်တမှံထီၣ်ဝဲဒၣ်အတၢ်အဲၣ်တီခွါအကၠီယ့ၣ်အမဲာ်သၣ်ဘျီဒုန့ၣ်နီၤ, အသၣ်တဂၤ အဝဲဘၣ်ဆၢတဲာ်ဘၣ်တၢ်န့ၣ်ဖးကီညါ, အဝဲကဘၣ်ဆၢတဲာ်တၢ်အံၤန့ၣ် ကီဒိၣ်မးလၢအဂီၢ်လီၤ. ဘၣ်မနုၤဃိလဲၣ် အတၢ်အဲၣ်တီခွါအံၤ အဲၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်လီၤနီၤ. အဝဲတအဲၣ်ဒိးလီၤဖးဒီးအတၢ်အဲၣ်တီခွါကၠီယ့ၣ်နီတစဲးဘၣ်. လၢအံၤတကပၤအီၤဒုဒီး အဝဲတအဲၣ်ဒိးမၤဘၣ်ဖှီၣ်အမိၢ်ပၢ်သးဘၣ်. အဝဲန့ၣ်မ့ၢ်ဖိမုၣ်ဖိတဂၤလၢအနၢ်လိၤလီၤ. မ့ၢ်ဖိမုၣ်ဖိတဂၤလၢအဒိကနၣ်အမိၢ်ပၢ်ကလုၢ်လီၤ. အသၣ်န့ၣ်နီၤ ခီဖျိလၢအသးန့ၣ်ဒ့ဒီမးနီၤ, အဝဲကဘၣ်ဆၢတဲာ်ဖဲလဲၣ်တခါလဲၣ်. ခီဖျိလၢတၢ်ဆိကမိၣ်အသးသ့ၣ်တဖၣ်န့ၣ် အိၣ်ခံခီခံခီအဃိသတးန့ၣ်နီၤ, အသၣ်တဂၤ အသူၣ်လီၤဘှံးအသးလီၤတီၤန့ၣ်လီၤ. မၤကဒီးလၢခံတနံၤ လၢမုၢ်ဟါလီၤအဆၢကတီၢ် မုၢ်လီၤနုာ်ဝဲဒၣ်ဘီဘီဖိအဆၢကတီၢ်န့ၣ် လၢ သကိးဖိအနိၣ်အခီၣ်ထံး အိၣ်ဝဲဒၣ်ဒီး မီၤကျီၢ်ထူၣ်ဖိတခိၣ်မ့ၢ်နီၤ, တၢ်မီၤကျံၤထူၣ်တခိၣ်အဖီလာ်အံၤန့ၣ် ပှၤဒီတၢ်အဲၣ်တီခံဂၤ ထံၣ်လီၤကဒီးသးဒီးလံ. အသၣ်, အသၣ်ဧၢ, တတီၤညါအံၤနသွံၣ်ဒိၣ်ညါနီၤ, ယဟဲအိၣ်ခိးနၤဖဲ သကိးဖိအနိၣ် တၢ်မီၤကျံၤထူၣ်တထူၣ်အံၤအဖီလာ်န့ၣ် ကိးဟါဒဲးလီၤ. ဘၣ်ဆၣ်သနာ်က့ ယတထံၣ်နဟဲပၢၢ်ထီၣ်နီတဟါလၢၤဘၣ်နီၤ. အခါအံၤမးနပီဟဲပၢၢ်ထီၣ်မးလီၤ. အံၤအံၤ အသၣ်ဧၢ, ယသးသ့ဘၣ်နၤညါ, ယသ့ၣ်နီၣ်နၤညါ အသၣ်ဧၢ, အသၣ်ဧၢ, မ့မ့ၢ်လၢကၠီဟီဒုန့ၣ်ယါ, ကၠီအိၣ်ခိးကွၢ်လၢ်လီၤနခိၣ်ညါ, ဖဲမဟါတနံၤန့ၣ်ယါ, ယဟဲအိၣ်ခိးနၤဖဲတၢ်မီၤကျံၤထူၣ်တထူၣ်အံၤအခီၣ်ထံး သ့တနံၤကျၢၤ, တုၤလၢမုၢ်ဟါတၢ်ခံးညါ တၢ်ဟဲပၢၢ်ထီၣ်တခါခါဒီး ယဆိကမိၣ် ကမ့ၢ်ဘၣ်ဖုးနၤ, ယကွၢ်ကၠိလၢအယံၤန့ၣ် ပှၤပိာ်မုၣ်မ့ၢ်ဟဲတဂၤဂၤန့ၣ် ယဆိကမိၣ်မ့ၢ် မ့ၢ်နၤလံဧါ. ယအိၣ်ခိးကွၢ်တဂၤဝံၤတဂၤ, တမ့ၢ်နၤနီတဂၤဘၣ်. ကဲဝဲဒၣ်ပှၤဒီတၢ်အဲၣ်တီ, ပှၤဟဲထံၣ်လိာ်သးလၢအဃၣ်ဃၢၤလဲၤလဲၤလီၤ, ပှၤလၢဂုၤဂၤလဲၤလဲၤလီၤ. ယဆိကမိၣ်ဒုးနကပၢၢ်ထီၣ် နကပၢၢ်ထီၣ်လၢယသးပူၤန့ၣ်, တၢ်မ့ၢ်သးတုၤလၢမုၢ်ဟါတၢ်ခံးလံနၤအံၤသ့ၣ်န့ၣ်, ယတထံၣ်နဟဲပၢၢ်ထီၣ်ဘၣ်. အသၣ်ဧၢ, နကစီၣ်, နဂ့ၢ်နကျိၤသ့ၣ်တဖၣ်န့ၣ် ယနၢ်ဟူခဲလၢာ်လီၤ. ဘၣ်ဆၣ်သနာ်က့ ယနာ်အီၣ်နၤလီၤအသၣ်ဧၢ. နမိၢ်နပၢ်သ့ၣ် ဘၣ်သးန့ၢ်နၤဒီး ပှၤဝ့ၢ်ဖိတဂၤန့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢ ယတၢ်အဲၣ်တီမုၣ်အသၣ်ဟီဒုန့ၣ် ကအဲၣ်အကၠီယံၤလီၤ, ကပျီသးဒီးအကၠီယံၤလီၤ တမ့ၢ်ဧါ. တမ့ၢ်ဧါအသၣ်, နစံးဆၢဝဲယၤတထံၣ်မး. အပူၤကွံာ်လၢညါခါန့ၣ်နီၤ, အဝဲသ့ၣ်ဒီတၢ်အဲၣ်တီခံဂၤအံၤန့ၣ် မ့ၢ်ဟဲထံၣ်လိာ်သးလၢ တကိးဖိအနိၣ် လၢတၢ်မီၤကျံၤထူၣ်အခီၣ်ထံးန့ၣ်, ညီနုၢ်အဝဲသ့ၣ်တဲတၢ်ဘၣ်ဃးဒီးတၢ်အဲၣ်တၢ်ကွံ, ဘၣ်ဆၣ်သနာ်က့တဘျီညါအံၤဒုး အဝဲသ့ၣ် ကတဲတၢ်အဲၣ်တၢ်ကွံအတၢ်ကတိၤအဂီၢ်န့ၣ်, တၢ်ကတိၤလၢအဂုၤအဂၤသ့ၣ်တဖၣ် ဒိၣ်စိဝဲဒၣ်လၢအဝဲသ့ၣ် ကတဲဝဲဒၣ်တၢ်အဲၣ်တၢ်ကွံအဂ့ၢ်အကျိၤအဖီခိၣ်န့ၣ်လီၤနီၤ. ကၠီယ့ၣ်ဧၢ, ယအဲၣ်နၤတပှၢ်လီၤကၠီယ့ၣ်, တၢ်မ့ၢ်သး တၢ်မ့ၢ်သးဘၣ်မနုၤဒ်လဲၣ်, အသၣ်, စဲးတဲသု, တၢ်မ့ၢ်သး တၢ်ခွဲးတၢ်ယာ်တအိၣ်ဒီးယၤလၢ ယကစၢ်ကဃုထၢဒၣ်ယဝဲဘၣ်. ဟါ, အသၣ်, ဘၣ်မနုၤဃိလၢ တၢ်ခွဲးတၢ်ယာ်တအိၣ်ဒီးနၤလၢနကစၢ်ကဃုထၢဒၣ်နဝဲဘၣ်လဲၣ်. အသၣ်ဧၢ, ကၠီကစံၣ်ကၠီနၤ, ပစံၣ်ကၠီလိာ်သးယၤ. အသၣ်ဧၢ, ဒ်သိးဒီးနတၢ်အိၣ်မူကဖျါဃံဖျါလၤအဂီၢ်, နကအိၣ်ဘၣ်ဂ့ၤဂ့ၤဝါဝါအဂီၢ်န့ၣ်, အကၠီယ့ၣ်နာ်က့သ့ၣ်န့ၣ် မၤန့ၢ်နၤန့ၣ်လီၤ. အကၠီယ့ၣ် ကလုၢ်ဒုးအီၣ်နၤ ကကွၢ်ထွဲနၤတစိၤသးလီၤ. အကၠီယ့ၣ်ကပာ်နၤဒ်သိးဒီး နအိၣ်ဘၣ်လၢနမိၢ်နပၢ်ဟံၣ်အခါလီၤ. နီၢ်အသၣ်နီၢ်, နတနာ်အီၣ်ကၠီယ့ၣ်ယၤအသၣ်. ကၠီယ့ၣ်ဧၢ, အသၣ်န့ၣ် အသၣ်တအဲၣ်ဒိးကဲထီၣ်ဖိမုၣ်တဂၤလၢ အမၤလီၤမိၢ်ပၢ်မဲာ်ထံဘၣ်. တအဲၣ်ဒိးဒုးဘၣ်ဖှီၣ်မိၢ်ပၢ်အသးဘၣ်. ကၠီယ့ၣ်, နမ့ၢ်အဲၣ်အသၣ်နီၢ်ကီၢ်, နမ့ၢ်အဲၣ်အသၣ်သပှၢ်ကတၢၢ်န့ၣ်, ဂုာ်ကျဲးစၢးဖံးတၢ်မၤတၢ်မ့ၢ်ဆူၣ်, မ့ၢ်ဘျီဒုန့ၣ်, ဟဲဃ့အသၣ်နီၤ, ဟဲဃ့အသၣ်လၢဟံၣ်နီၤ. အသၣ်ကအိၣ်ခိးဒၣ်ဝဲအကၠီယ့ၣ်နီၤ. အသၣ်န့ၣ် တဲဝဲဒၣ်အကၠီယ့ၣ်ဒ်န့ၣ်ဝံၤဘျီဒုန့ၣ်နီၤ, အမဲာ်ထံသ့ၣ်တဖၣ်ထီၣ်တအၢထီၣ်ဝဲဒၣ်လၢအမဲာ်ချံပူၤပှဲၤပှဲၤဘျီဒုန့ၣ်, အသၣ်တဂၤဃၣ်ဒူးချၢအသးဒီးအကၠီယ့ၣ်ဘျီဒုန့ၣ်, ထွဲထီၣ်ဝဲဒၣ်အခီၣ်ခါပူၤသ့ၣ်တဖၣ်, ဒီးက့ၤဂ့ၤဝဲဒၣ်န့ၣ်လီၤ. မ့မ့ၢ်လၢအကၠီယ့ၣ်ဟီဒုန့ၣ်နီၤ, အိၣ်တ့ၢ်ဝဲဒၣ်လၢသးမီၤကျံၤထူၣ်ခီၣ်ထံးဒီး လၢအသးပူၤန့ၣ်, အ အသူၣ်ကးအသးကးထီၣ်ဘျီဒုန့ၣ် အမဲာ်ထံသ့ၣ်တဖၣ် ဟဲတအၢထီၣ်ဘျီဒုန့ၣ်နီၤ, အမဲာ်ထံဖိသ့ၣ်တဖၣ်န့ၣ် လီၤကၠီၤဝဲညါ လီၤစုဝဲတထံၣ်န့ၣ်လၢတၢ်တြီတအိၣ်ဘၣ်န့ၣ်လီၤ. လီၤညါပြူၤမးပြူၤ ပြူၤမးပြူၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ကၠီယဲၢ်တဂၤ နၢ်ဟူဘၣ်ဝဲဒၣ် အတၢ်အဲၣ်တီမုၣ်အသၣ်အဂ့ၢ်အကျိၤအမျိုးမျိုးယါဒီးနီၤ, အသၣ်တဂၤ ဟးဒီးလံာ်တခိၣ်ဒီးပှၤဝ့ၢ်ဖိတဂၤန့ၣ်မ့ၢ်နီၤ, လဲၤလၢန့ၣ်က့ၤလၢန့ၣ်ဒ်သိးသိး, ဟးပှ့ၤတၢ်သ့ၣ်အီၤဒီးဒ်သိးသိး မ့မ့ၢ်လၢအသၣ်အမိၢ်ပၢ်ဟီဒုန့ၣ် ပျဲဝဲဒၣ်အဖိမုၣ်, ကၢ်သိးဒီးကဟးဒီးပှၤဝ့ၢ်ဖိ လိၤလိၤလးလး အေးအေးဆေးဆေးမ့ၢ်နီၤ, free free, အဒုန့ၣ် အသၣ်သ့ၣ်အမိၢ်ပၢ်န့ၣ် အိၣ်ဒီးတၢ်ကူၣ်လၢာ်လံမ့ၢ်နီၤ, ခီပညီန့ၣ် ဘၣ်သးန့ၢ်ဝဲဒၣ်အဖိမုၣ်ဒီး ပှၤဝ့ၢ်ဖိ အမံၤလၢမီမီခါတဂၤယါဒီးနီၤ, ကၢ်သိးဒီးအဝဲသ့ၣ် ပှၤသူၣ်ဘီၣ်သးစၢ်ကဒဲကဒဲ, ကၢ်သိးဒီးကအဲၣ်ဘၣ်လိာ်သး, သးညီစ့ၣ်ကအိၣ်လိာ်သးအဂီၢ်န့ၣ်နီၤ, ပျဲလီၤဝဲဒၣ်အဖိမုၣ်န့ၣ်ဒီးတၢ်ကူၣ်ယါဒီးနီၤ, ခီပညီန့ၣ် ကန့ၢ်ဘၣ်လိာ်သးဒၣ်ဝဲမ့ၢ်ချ့ယါဒီး တၢ်သ့ၣ်တဖၣ်န့ၣ် အကၠီယဲၢ်န့ၣ် သ့ၣ်ညါဝဲဒၣ်ခဲလၢာ်လီၤနီၤ. အကၠီယဲၢ်တဂၤကတူၢ်ဘၣ်ဝဲဒၣ်ထဲလဲၣ်ညါလဲၣ်. ဝဲဒၣ်ဒီး ပဒိသူၣ်ဒိသးစၢၤ တသ့ထဲသိးအီၤဘၣ်. အကစၢ်အနီၢ်ကစၢ်ဒၣ်ဝဲန့ၣ် ကသ့ၣ်ညါဝဲဒၣ်ဂ့ၤကတၢၢ်လီၤနီၤ. အကၠီယဲၢ်န့ၣ် အဝဲကအုကစွါထီၣ်ဝဲဒၣ်လၢ တၢ်အဲၣ်, တၢ်အဲၣ်, တၢ်အဲၣ်အံၤလီၢ်ခံကတၢၢ်ဘျီဒုန့ၣ် စးထီၣ်ဖဲန့ၣ် အကၠီယဲၢ်တဂၤနီၤ, အဝဲလဲၤဝဲဒၣ်လၢတၢ်ထူၣ်ကျိၤဘျီဒုန့ၣ် လဲၤအီဝဲဒၣ်တၢ်ထံကိးနံၤဒဲး. ကၠီယဲၢ်တဂၤတဘျီညါအံၤ လၢတၢ်ထံအဆၢန့ၣ် ခိၣ်ဆိနၢ်ဆိမးမးလီၤ. အကၠီယဲၢ်တဂၤ ဒီးတၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ် အတၢ်ဆၢကတီၢ်သ့ၣ်တဖၣ်အံၤန့ၣ် မၤလၢာ်ဝဲဒၣ်လၢတၢ်ထံဆၢလီၤ. အခါအံၤနာ်က့သ့ၣ်န့ၣ် အကၠီယဲၢ်တဂၤ တၢ်ဆိကမိၣ်သ့ၣ်တဖၣ်အံၤ ဟဲနုာ်လီၤကဒီးလံ. အကၠီယဲၢ်န့ၣ် အီထီၣ်ဝဲဒၣ်တၢ်ထံတခွးဘျီဒုန့ၣ် ယကဘၣ်ပာ်ပတုာ်ယတၢ်ဆိကမိၣ်သ့ၣ်တဖၣ်အံၤလီၤ. ယတၢ်ဆိကမိၣ်သ့ၣ်တဖၣ်အံၤန့ၣ် ယကဘၣ်ဒုးကဲထီၣ်တၢ်နီၢ်ကီၢ်လီၤ. မ့ၢ် ယၤယတစူၢ်ဒံးဘၣ်. ယစူၢ်တကဲထီၣ်ဘၣ်. ယတစူၢ်ဒံးဘၣ်. ယတစဲးခံဒံးဘၣ်. ဘၣ်မနုၤဃိလၢယကဘၣ်ဟ့ၣ်အစူၢ်လဲၣ်. ဘၣ်ဃးလၢ တၢ်အဲၣ်အတၢ်ဒုးပူၤအံၤဒီး ယဟ့ၣ်စူၢ်တန့ၢ်ဘၣ်. လၢတၢ်မ့ၢ်တၢ်တီပူၤ, လၢတၢ်ယိၤတၢ်တီပူၤန့ၣ် ယမ့ၢ်တန့ၢ်ဘၣ်ယတၢ်အဲၣ်တီမုၣ်အသၣ်ဘၣ်န့ၣ် ယကဘၣ်ကူၣ်ထီၣ်ဖးလီၤလၢ ကျဲလၢအဆူၣ်အကိၤတဘိလီၤသၢ. တစိၤလၢယတၢ်အိၣ်မူပူၤအံၤန့ၣ် တဃၣ်ညါအံၤန့ၣ် ယတအဲၣ်ဒိးပီၢ်ယၢ်လီၤယသးလၢ ယတၢ်အဲၣ်တီမုၣ်အံၤန့ၣ် အတုၤလၢပှၤအသးနါပှၢ်လိၤဘၣ်. မ့ၢ်လံ, မ့ၢ်လံ, ယကဘၣ်သူကျဲတဘိအံၤလီၤ. ယသူလၢကျဲမုာ်ကျဲခုၣ်တန့ၢ်ဘၣ်ဒီး ယကဘၣ်သူလၢကျဲကိၢ်ကျဲဂီၤလီၤ. မ့ၢ်လံ, ယကဘၣ်မၤ. တယံာ်တမီၢ်ဘၣ်န့ၣ်နီၤ, အကၠီယဲၢ်တဂၤ တၢ်ဆိကမိၣ်သ့ၣ်တဖၣ်န့ၣ်နီၤ, ဒုးကဲထီၣ်ဝဲဒၣ်တၢ်နီၢ်ကီၢ်န့ၣ်လီၤ. အတၢ်မံမီၢ်အတၢ်တိာ်ပာ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ကၠီထိၣ်ယဲၢ်တဂၤ မၤလၢပှဲၤထီၣ်ဘၣ်ဝဲဒၣ်လီၤ. လါတဘ့ၣ်န့ၣ် ဘၣ်ဝဲဒၣ်လၢ လါသဒ့ကၠိၣ်မ့ၢ်နီၤ, ဘၣ်ဃးလၢပှၤဒွဲၣ်ပနဲ, ခီပညီန့ၣ် ပှၤမၤပိၢ်ထီၣ်တၢ်လၢမူခိၣ်သ့ၣ်နၤသ့ၣ်မ့ၢ်နီၤ, ပှၤခးထီၣ် မ့ၣ်အူလၢမူခိၣ်သ့ၣ် ပှၤထိၣ်ထွံလီၤတၢ်သ့ၣ်မနုၤသ့ၣ်မ့ၢ်နီၤ, သဒ့ကၠိၣ်, ခီပညီန့ၣ် မ့မ့ၢ်လၢယိၤဟီဒုန့ၣ် ကဲဝဲဒၣ်လွဲကထိယါဒီးနီၤ. မ့မ့ၢ်လၢအဝဲသ့ၣ်သဝီန့ၣ်နီၤ, မ့ၢ်ဘၣ်ဝဲဒၣ်လၢသဒ့ကၠိၣ် ပှၤဒွဲၣ်မ့ၣ်အူအလါန့ၣ်မ့ၢ်နီၤ, မုၢ်နံၤမုၢ်သီဝဲန့ၣ်န့ၣ် ပှၤလၢသဝီပူၤ ပှၤသဝီဖိ ပှၤသူၣ်ဘီၣ်သးစၢ် ပှၤနီၢ်ပျဲၢ်မုၣ်နီၢ်ပျဲၢ်ခွါသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်ထီၣ်သးလီၤဒုန့ၣ် အဝဲသ့ၣ် ဖီဝဲဒၣ်ကသူဖိဟီၣ်ဘီၣ်ဖိမ့ၢ်နီၤ, တ့အီၣ်ဝဲဒၣ်ကိၣ်ဖိနီဖိဘျီဒုန့ၣ် အဝဲသ့ၣ်န့ၣ် အလုၢ်အလၢ်အိၣ်လၢ အလဲၤမၤဘူၣ်ဝဲဒၣ် ကိၣ်ဖိနီဖိမ့ၤဖိထံဖိသ့ၣ်တဖၣ်အံၤလၢသီခါဖၠၣ်မ့ၢ်နီၤ, မၤဘူၣ်ဝဲဒၣ်ပှၤလၢအလဲၤစ့တယါလၢသီခါဖၠၣ်မ့ၢ်ဂ့ၤ, ပှၤဖံဝါမ့ၢ်ဂ့ၤ, ပှၤလၢ လဲၤဟံးန့ၢ်ဝဲဒၣ်သံလၣ် လဲၤနုာ်လီၤဝဲဒၣ်တရားစခန်းသ့ၣ်တဖၣ်န့ၣ်မ့ၢ်နီၤ, ပှၤသဝီဖိသ့ၣ်တဖၣ်န့ၣ် အလုၢ်အလၢ်အိၣ်လၢ အဝဲသ့ၣ်လဲၤမၤဘူၣ်ဝဲဒၣ် ကိးနံၣ်ဒဲးလီၤယၤဒီးနီၤ, မ့ၢ်တုၤဃီၤဝဲဒၣ်လၢ ဒွဲၣ်မ့ၣ်အူအလါမ့ၢ်နီၤ, သဒ့ကၠိၣ်အနံၤန့ၣ်ယၤဒီးနီၤ. အကၠီယဲၢ်န့ၣ်နီၤ အဝဲဒၣ်အံၤသ့ၣ်န့ၣ် အဝဲကူၣ်ထီၣ်ဖးလီၤဝဲဒၣ်လၢ မုၢ်နံၤဝဲန့ၣ်မ့ၢ်နီၤ, ဖဲသီတင်းကျွတ် ပှၤဒွဲၣ်မ့ၣ်အူအနၤန့ၣ် အဝဲ ကမၤကဲထီၣ်လိၣ်ထီၣ်ဝဲဒၣ်အတၢ်ဆိကမိၣ် အတၢ်မံမီၢ်အတၢ်တိာ်ပာ်သ့ၣ်တဖၣ်အံၤလီၤ. ဖဲန့ၣ်နီၤ အကၠီယဲၢ်န့ၣ် အဝဲဆှၢဃီၤဝဲဒၣ်လံာ်ပရၢလၢ အတၢ်အဲၣ်တီမုၣ်အသၣ်အိၣ်ယၤဒီး လၢလံာ်ပူၤန့ၣ်နီၤ ကွဲးလီၤဝဲဒၣ်လၢ အသၣ်ဧၢ, ဖဲ ပှၤသူၣ်ဘီၣ်သးစၢ် နီၢ်ပျဲၢ်မုၣ်နီၢ်ပျဲၢ်ခွါသ့ၣ် ဖီတၢ်တ့ၤတၢ်အနၤန့ၣ်မး, ယအဲၣ်ဒိးထံၣ်လိာ်သးဒီးနၤလီၤ. ယသးသံဘၣ်နၤဒိၣ်မးယၤဒီး ဝံသးစူၤ နဟဲလၢယအိၣ်လီၢ်ခံကတၢၢ်တဘျီလီၤမးနီၤ. အကၠီယဲၢ်န့ၣ် ဟ့ၣ်လီၤဝဲဒၣ်လံာ်ပရၢလၢ အတၢ်အဲၣ်တီမုၣ်အသၣ်အိၣ်ကါန့ၣ်နီၤ. အတၢ်အဲၣ်တီမုၣ်အသၣ်နာ်က့ၤသ့ၣ်န့ၣ် အဝဲအဲၣ်ဘၣ်ဝဲဒၣ်အတၢ်အဲၣ်တီခွါ အကၠီယဲၢ်ဖးဒိၣ်ညါနီၤ. လၢအမိၢ်ပၢ်သ့ၣ်တြီအီၤအကျါန့ၣ်မးနီၤ အဝဲနာ်က့ၤသ့ၣ်ဂုာ်ကျဲးစၢးဟဲဝဲဒၣ်တုၤလၢအန့ၣ်, တုၤလၢအဝဲသ့ၣ်ဒီးတၢ်အဲၣ်တီခံဂၤထံၣ်လိာ်သးဘျီဒ်န့ၣ် ကၠီယဲၢ်န့ၣ်နီၤ ကၠီသီဒီးအဝဲဆိကမိၣ်ပာ်ဝဲ, အဝဲတိာ်ပာ်ဝဲဒၣ်န့ၣ် အတဲဝဲဒၣ်အသၣ်န့ၣ်ယၤဒီး တဲဝဲဒၣ်အသၣ်လၢ ပကစံၣ်ကၠီလိာ်သးယၤနီၤ, ခီပညီန့ၣ် ပကသူၣ်ထီၣ်ပတၢ်အိၣ်မူ လၢတၢ်အဲၣ်တၢ်ကွံပူၤယၤဒီးနီၤ, ပှၤဝ့ၢ်ဖိတဂၤန့ၣ် နကဟံးအီၤနာ်က့ၤသ့ၣ်န့ၣ် တၢ်အဲၣ်တအိၣ်န့ၣ် တၢ်အဲၣ်တပၣ်ဘၣ်န့ၣ် နကဟံးအီၤဒ်လဲၣ်မးနီၤ, တမ့ၢ်လၢ နတၢ်အိၣ်မူန့ၣ် နသူၣ်တမံသးတမုာ်ဘၣ်နီတဘျီဘၣ်ယၤဒီးနီၤ, နစိတ်တချမ်းသာဘၣ်ဘၣ်မးနီၤ. အဝဲတဲဝဲဒၣ်အတၢ်အဲၣ်တီမုၣ်အသၣ်န့ၣ် အဝဲဃ့ဝဲဒၣ် တဲဝဲဒၣ်သဝီဝံၤတဝီမးနီၤ, စံၣ်ပိာ်ယခံအီၤယၤဒီးနီၤ, ပကသူၣ်ထီၣ်ပတၢ်အိၣ်မူ ဘၣ်ဆၣ်သနာ်က့ မ့မ့ၢ်လၢအသၣ်ဟီဒုန့ၣ် အတၢ်ညဲအီၤမးနီၤ, တတူၢ်လိာ်ဘၣ်, အသၣ်န့ၣ်ညဲအီၤကိးထံၣ်ဒဲးလီၤ. မ့မ့ၢ်လၢအသၣ်ဟီဒုန့ၣ် တဲက့ၤဝဲဒၣ် အကၠီယဲၢ်လၢ ယတအဲၣ်ဒိးကဲထီၣ်ဖိမုၣ်တဂၤလၢအမၤဖှီၣ်မိၢ်ပၢ်သးဘၣ်, ယအဲၣ်ဒိးကဲထီၣ်ဖိတဂၤလၢအမၤမုာ်မိၢ်ပၢ်သးလီၤ. အဃိသတးန့ၣ် အကၠီယဲၢ်ဧၢ, နမ့ၢ်အဲၣ်ယၤသပှၢ်ကတၢၢ် နမ့ၢ်အဲၣ်ယၤနီၢ်ကီၢ်န့ၣ် ဟဲဃ့ယၤ, ဟဲဃ့ယၤလၢတၢ်ယိၤတၢ်တီပူၤ, ယကအိၣ်ခိးနၤဒၣ်ဝဲ. အသၣ်န့ၣ် အတဲဝဲဒၣ်အကၠီယဲၢ်ကန့ၣ်ဝံၤဘျီဒုန့ၣ် အဃၣ်သးဘျီဒုန့ၣ် အဝဲကက့ၤလီၤယၤဒီးနီၤ. မ့မ့ၢ်လၢအကၠီယဲၢ်ဟီဒုန့ၣ်နီၤ, တၢ်သူၣ်ခံးသးခံးသ့ၣ်တဖၣ်နုာ်လီၤလၢအသးပူၤ, ဘျီဒုန့ၣ် အသးပှံၢ်ထီၣ်တၢ်ဖးဒိၣ်လံနီၤ. အဝဲတဲဝဲဒၣ်တဝီဒီးတန့ၢ် ခံဝီဒီးတန့ၢ်, ဖဲလၢအတၢ်အဲၣ်တီမုၣ်ဃၣ်သးကက့ၤဆၢကတီၢ်န့ၣ်နီၤ, အကၠီသၣ်န့ၣ် ဝဲပာ်လီၤသးလၢ တၢ်တခါလၢယတန့ၢ်ဘၣ်ဘၣ်ဒီး ယတအဲၣ်ဒိးလၢပှၤန့ၢ်နီတဂၤက့ဘၣ်နီၤ. ဖဲန့ၣ်ကၠီသၣ်န့ၣ် တဖိဆဲးဝဲဒၣ်တၢ်အဲၣ်တီမုၣ်အသၣ်အချၢဒီးဃဲၤလၢအဝဲဟဲကၠီၤပာ်ဝဲတဘ့ၣ်န့ၣ်လီၤနီၤ. ဆဲးဝဲဒၣ်တထံၣ်ဝံၤတထံၣ် တထံၣ်ဝံၤတထံၣ်လီၤဒုန့ၣ်နီၤ. ဖဲန့ၣ်မး ကၠီယဲၢ်တဂၤ အဝဲနီၣ်လီၤက့ၤသးလီၤဒုန့ၣ် အဝဲကွၢ်က့ၤဝဲဒၣ်အတၢ်အဲၣ်တီမုၣ်တဂၤ အသးသမူတအိၣ်လၢၤဘၣ်. ကၠီယဲၢ်န့ၣ်နီၤ အသ့ၣ်ညါလီၤသးလၢကမၣ်လံ, ဘၣ်ဆၣ်သနာ်က့ အဝဲတအဲၣ်ဒိးဒိးဖှီၣ်လီၤအသးဘၣ်အဃိသတးန့ၣ်နီၤ, ကၠီယဲၢ်တဂၤ စံၣ်ဝဲဒၣ်ဖဲအခိၣ်ကလိၤအခိၣ်ကတိၤနါကနၢၤန့ၣ်လီၤ. မၤကဒီးလၢခံတနံၤဂီၤခီန့ၣ် ကစၢ်ကျီဘီ ပြူကလာ်, ကစၢ်ကျီဘီဖိမုၣ်ဧၢ, နတၢ်ဟဲဝံၤအၢရၤလဲၣ်. ပှၤတဂၤန့ၣ် ဖီၣ်န့ၢ်ယၤတုၤလၢအချုး, လူၤဖီၣ်န့ၢ်ယၤတုၤလၢအချုးတထံၣ်, အဝဲန့ၣ်မ့ၢ်ချုးအီၤဒုး, ကၢ်သိးဒီးအမၤသံယဖိမုၣ်, ကၢ်သိးဒီးယဖိမုၣ်ဘၣ်သံန့ၣ်, အဝဲကဘၣ်သံ, အဝဲကဘၣ်သံကၢ်သိးဒီးယဖိမုၣ်သံလီၤ. ဖိမုၣ်ဧၢ, ဖိမုၣ်, နတၢ်ဟဲဝံၤအၢရၤလဲၣ် ဖိမုၣ်. လၢပှၤသံဟံၣ်တဖျၢၣ်အပူၤအံၤန့ၣ်နီၤ, တၢ်ဟီၣ်တၢ်ယၢၤသ့ၣ်တဖၣ်သီၣ်ထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်ခီဖျိလၢ အမူၤဟီဒုန့ၣ် တၢ်မၤသံအမူၤအဃိသတးန့ၣ်, ယဲသ့ၣ်ပှၤဘၣ်မူဘၣ်ဒါ ပှၤပၢၤကီၢ်သ့ၣ်တဖၣ်ဟဲတုၤဖှိၣ်ဝဲဒၣ်ခဲလၢာ်. ဖဲန့ၣ်နီၤ ပှၤပၢၤကီၢ်သ့ၣ်မနုၤသ့ၣ် ဟ့ၣ်လီၤတၢ်ကလုၢ်လၢ ပှၤသုးဖိတနီၤဒီး ပှၤဒူသဝီဖိသ့ၣ်တနီၤန့ၣ် ဝၢ်လီၤဟးဃုဝဲဒၣ်ကၠီယဲၢ်လၢပှၢ်ပူၤယၤဒီး ကၠီယဲၢ်န့ၣ်နီၤ အဝဲလဲၤစံၣ်နုာ်ဝဲဒၣ်လၢပှၢ်ပူၤန့ၣ်, ပှၤဟးဃုညါန့ၣ်နီၤ ယဲၢ်သီဃုသီဒီတနွံနၤအံၤသ့ၣ်န့ၣ် ပှၤတထံၣ်အကၠီယဲၢ်ဘၣ်. လၢခံဘျီဒုန့ၣ် ဒ်သိးပၢၤကီၢ်သ့ၣ်မ့ၢ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ် လဲၤစိာ်ဝဲဒၣ်မ့ၢ်နီၤ, ခီပညီန့ၣ် တဟးဃုဝဲဒၣ်လၢပှၢ်ပူၤဘၣ်, အဝဲသ့ၣ်အိၣ်ခိးကွၢ်ဝဲဒၣ်တၢ်ဆ့ၣ်န့ၣ်လၢ သ ဝီပူၤဘျီဒုန့ၣ် အိၣ်ခိးဃုသ့ၣ်ညါဝဲဒၣ်ဖဲ ဒူသဝီပူၤသ့ၣ်လီၤယၤဒီးနီၤ. တယံာ်တမီၢ်ဘၣ်အတီၢ်ပူၤန့ၣ် အကၠီယဲၢ်တဂၤ အကစၢ်ဟးက့ၤဒိးဖီၣ်လိာ်သးဒၣ်အကစၢ်လီၤနီၤ. တုၤလၢအဝဲဟးက့ၤဒိးဖီၣ်လိာ်သးဘျီဒုန့ၣ်နီၤ, အကၠီယဲၢ်တဂၤတလီၤဂာ်ပှၤကူပှၤကညီလၢၤ. ကၠီယဲၢ်တဂၤအံၤ အလီၤဃဲၤညါန့ၣ်နီၤ, အိၣ်တီၢ်အံၤထဲအဘ့ၣ်ဒီးအဃံလီၤ. အမဲာ်ချံသ့ၣ်တဖၣ်န့ၣ် က့ၤနၢၤညါန့ၣ် လီၤကအိၣ်ညါကွံာ် ကၢ်သိးဒီး တၢ်ခိၣ်သၣ်ဃံအလဲလီၤမးနီၤ. အကၠီယဲၢ်တဂၤ ဘၣ်မနုၤဃိလၢအဘၣ်မၤတၢ်ကါအံၤလဲၣ်, ဘၣ်မနုၤဃိလၢအဘၣ်ကဲထီၣ်သးကါအံၤလဲၣ်န့ၣ် မတဂၤမးတသ့ၣ်ညါဘၣ်. ဒီးပှၤအါဂၤန့ၣ် ကဲထီၣ်ဝဲဒၣ်တၢ်လီၤကမၢကမၣ်မးနီၤ. ဖဲန့ၣ်နီၤ ပှၤပၢၤကီၢ်သ့ၣ်တဖၣ်န့ၣ် ဟံးထီၣ်ဝဲဒၣ်တၢ်မူးတၢ်ရၣ်ဘျီဒုဒီး ဖီၣ်ဝဲဒၣ်အကၠီယဲၢ်န့ၣ်နီၤ. ဖဲလၢပှၤစံးစ့ပှၤသမံသမိးဘၣ်ထီၣ်လၢရူလၢတ့အဆၢကတီၢ်န့ၣ်နီၤ, အကၠီယဲၢ်န့ၣ် အဂဲၤဆၢထၢၣ်ဒီးစံးဆၢဝဲဒၣ် ဘျီဒုန့ၣ် အတဲပၠးက့ၤတၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လီၤဆီဖးဒိၣ်ညါနီၤ. ကၠီယဲၢ်ထိန့ၣ် ဂဲၤဆၢထၢၣ်ဝဲဒၣ်လၢတၢ်စံၣ်ညီၣ်ပီတ့အမဲာ်ညါဘျီဒုန့ၣ် တဲပၠးက့ၤဝဲဒၣ်တၢ်လၢအဘၣ်ကွၢ်ဆၢၣ်မဲာ် တၢ်လၢကဲထီၣ်သးသ့ၣ်, တၢ်လၢကဲထီၣ်သးဒီးအီၤသ့ၣ်တဖၣ်န့ၣ်လီၤ. အသၢန့ၣ် ခီဖျိလၢယအဲၣ်အီၤဒိၣ်တလၢအဃိသတးန့ၣ် ယမၤသံဘၣ်အီၤလီၤ. ယမၤသံအီၤဝံၤဘျီဒုန့ၣ် ယသ့ၣ်ညါလီၤယသးလၢယကမၣ်လံ. ဘျီဒုန့ၣ် ယတအဲၣ်ဒိးဒိးဖီၣ်လီၤယသးက့ဘၣ်. အဃိသတးန့ၣ် ယဂုာ်ကျဲးစၢးစံၣ်ပူၤဖျဲးယသး. ကွၢ်ဖဲယခိၣ်ကတိနါကနၢန့ၣ် ယဂုာ်ကျဲးစၢးစံၣ်လီၤ. ယစံၣ်ဝီၢ်လီၤလၢပှၢ်ပူၤယၤဒီး တုၤလၢယစံၣ်နုာ်လီၤလၢပှၢ်ပူၤဘျီဒုန့ၣ် မုၢ်နၤခီ ဖဲလၢယကမံအဆၢကတီၢ်န့ၣ် ယတၢ်အဲၣ်တီမုၣ်အသၢန့ၣ် အဝဲဟဲဖျါထီၣ်လၢယကပၤ. အသၢအမဲာ်အနါသ့ၣ်တဖၣ်န့ၣ် လီၤပျံၤညါ. အသၢန့ၣ် အဝဲနဲၣ်ယၤဒီးအစုဘျီဒုန့ၣ် ကၢ်သိးဒီးယသံန့ၣ် နကဘၣ်သံ, ကၢ်သိးဒီးယမၤသံအီၤန့ၣ် အဝဲကမၤသံက့ၤယၤ. ယသးတမံနၤနီတစဲးဘၣ်, ယတစ့ၣ်နၤနီတစဲးဘၣ်. အသၢန့ၣ် အဟဲဒုးနဲၣ်ဖျါထီၣ်သးလၢယကပၤလီၤဒုန့ၣ် အဝဲတဲယၤကါန့ၣ်, အတဲယၤကါန့ၣ်ဝံၤဘျီဒုန့ၣ် အသၢန့ၣ်အလီၤမၢ်. အဝဲလီၤမၢ်ဘျီဒုန့ၣ် ယဆိကမိၣ်လၢ အိ တၢ်ယသးတၢ်ပျံၤတၢ်ဖုးဝဲနီၤ, ယသူၣ်ယထံသ့ၣ် ယတၢ်သူၣ်ပျံၤသးဖုးသ့ၣ်တဖၣ်န့ၣ် အမၤပျံၤယၤတၢ်လီၤမုၢ်, ယသးတၢ်ဆိကမိၣ်တၢ်လီၤယၤဒီး ဖဲန့ၣ် ယဂုာ်ကျဲးစၢးမံကဒါက့ၤ ယနၢ်ဘိကလီၤအဆၢကတီၢ်န့ၣ်နီၤ, လၢယသးပူၤန့ၣ် ယပလၢၢ်ဘၣ်ကၢ်သိးဒီး ယတၢ်အဲၣ်တီမုၣ်အသၢအမဲာ်သၣ်န့ၣ် လီၤဂာ်ကၢ်သိးဒီး အိၣ်ဘူးဘူးဒီးယမဲာ်သၣ်လီၤမးနီၤ. လၢယသးပူၤန့ၣ် ယပလၢၢ်ဘၣ်ကၢ်သိးဒီး ယတၢ်အဲၣ်တီမုၣ်အသၢအမဲာ်န့ၣ် ဘိကကျးတံၢ်သးဒီးယမဲာ်သၣ်မးလီၤ. တၢ်ဝဲအံၤမ့ၢ်မ့ၢ်ဧါန့ၣ် ယကၠီၣ်ထီၣ်ယမဲာ်ချံဘျီဒုန့ၣ် မ့ၢ်လီၤ. အသၢအမဲာ်အနါသ့ၣ်တဖၣ်န့ၣ်နီၤ, လီၤပျံၤလီၤဖုးညါ, အမဲာ်ချံအီၤတကျိၣ်ကျိၣ်, အမဲာ်အနါသ့ၣ်တဖၣ်န့ၣ် ပှဲၤဒီးတၢ်သူၣ်ဒိၣ်သးဖျိး တၢ်သူၣ်ဆါသးဆါဘျီဒုန့ၣ် အဝဲကွၢ်ဟ့ကွၢ်ထံကွၢ်လါယၤတထံၣ်န့ၣ်နီၤ, အမဲာ်သၣ်န့ၣ် ဘိကကျးဒီးယမဲာ်သၣ်မးလီၤ. မၤလၢအသီတနံၤကဒီးနၤအံၤသ့ၣ်န့ၣ် ကါန့ၣ်လီၤ. တချုးလၢယမံဖဲလၢယကမံန့ၣ် အဝဲမၤတံာ်တာ်ယၤအမျိုးမျိုး, အဝဲဟဲကျးလီၤအမဲာ်သၣ်တဘ့ၣ်န့ၣ် ဘိကဘၣ်ဒီးယမဲာ်သၣ်, အဝဲလီၤယၤအမျိုးမျိုးကလုာ်ကလုာ်မးလီၤ. ယကဘျၢအီထံအီၤဒီး ဖဲလၢယဘျၢအီထံဆၢကတီၢ်န့ၣ် အသၢအစုန့ၣ် ဟဲဖျါထီၣ်ဘျီဒုန့ၣ် တီလီၤတဲာ်ဝဲဒၣ်ယထံခွး, ထံခွးဒုတမ့ၢ်ဘၣ်မးနီၤ, သ့ၣ်လၣ်န့ၣ် ယဝ့ၤပကံထီၣ် ယဝ့ၤကၠူထီၣ်ဘျီဒုန့ၣ် ယပာ်ကဲကၢ်သိးဒီးထံခွးမးနီၤ. ယမ့ၢ်ဘျၢအီထံန့ၣ် အစုဟဲဖျါထီၣ်ဘျီဒုန့ၣ် အဝဲတီလီၤတဲာ်ထံမးမးလီၤမးနီၤ. မ့ၢ်ဘျီဒုန့ၣ် ယမ့ၢ်န့ၢ်အီၤတၢ်သူတၢ်သၣ် ယမ့ၢ်ကအီၣ်ထီၣ်န့ၣ် ဘိကတုၤလၢယကိာ်ပူၤလံန့ၣ်နီၤ. အဝဲဟဲပှီၢ်လီၤတဲာ်တၢ်သၣ်ဘျီဒုန့ၣ် ဘျီတခီၣ်ဒီးယသးလီၤဘဲမးနီၤ, ယတအီၣ်ဘၣ်တၢ်နီတမံၤဘၣ်ဒီး ယကထၢအီၣ်တၢ်သၣ်လၢအဝဲပှီၢ်လီၤတဲာ်သ့ၣ်တဖၣ်အံၤဘျီဒုန့ၣ်နီၤ, အသၢန့ၣ် ထီၣ်ယီၢ်ဘျီဒုန့ၣ် မၤဟးဂီၤယီၢ်လီၤဘျဲးပၠးဝဲဒၣ်တၢ်သၣ်သ့ၣ်တဖၣ်အံၤဒၣ်. ယမ့ၢ်န့ၢ်အီၣ်တၢ်သူတၢ်သၣ်တမံၤမံၤလၢ ယကအီၣ်လီၤန့ၣ်နီၤ, အဝဲမၤဟးဂီၤမၤလီၤတဲာ်ဝဲမးတကးဒံးဘၣ်. အဝဲဟ့ၣ်ယၤတၢ်နၢအုၣ်သ့ၣ်တဖၣ်မးနီၤ, ဒုးနၢအုၣ်ထီၣ်တၢ်ဘျီဒုန့ၣ် တုၤဒၣ်လဲာ်လၢနအီၣ်တၢ်တလီၤလီၤဘၣ်. မ့ၢ်တုၤလီၤလၢမုၢ်နၤခီန့ၣ် ယပာ်လီၤယသးလၢယကမံတုၤလၢန့ၣ်လီၤနီၤ. အဝဲကမၤပျံၤမၤဖုးယၤထဲလဲၣ်ထဲလဲၣ်နၤအံၤသ့ၣ်န့ၣ် ယကမံတုၤလၢန့ၣ်လီၤ. ဘၣ်ဆၣ်သနာ်က့န့ၣ် ယမ့ၢ်ဂုာ်ကျဲးစၢးမံန့ၣ် အသးန့ၣ် အဝဲဟဲဘ့ၣ်ယကိာ်ဘိတုၤဒၣ်လဲာ်လၢ ယကသးမးတပၢၢ်လၢၤဘၣ်. ယတၢ်အဲၣ်တီမုၣ်အသးန့ၣ် ယတဆိကမိၣ်လၢ အကမိၣ်န့ၢ်ယၤ အကသးဆါယၤတမီၢ်အံၤညါဘၣ်. ယၤနာ်က့သ့ၣ် ယတၢ်ကမၣ်လီၤမး, ယကမၣ်ဖးဒိၣ်ညါ. ဒ်လဲၣ်ဂ့ၤ ဒ်လဲၣ်ဂ့ၤ, ယဆိကမိၣ်ဒုး ယတၢ်အဲၣ်တီမုၣ်အသးဒုး တမ့ၢ်လၢအပျၢ်ယတၢ်ကမၣ်တကဲဘၣ်. ဘၣ်ဒီးယမ့ၢ်သံမး အသးကမံလီၤ. အခါအံၤ ယတဲပၠးနသုတၢ်သ့ၣ်တဖၣ်အံၤန့ၣ် အနီၢ်ကီၢ်ခဲလၢာ်လီၤ. ယတလံၣ်အီၣ်တၢ်နီတမံၤဘၣ်. သုကွၢ်လၢယပိၢ်အံၤမး ယနီၢ်ခိယက့ၢ်ဂီၤတၢ်အိၣ်သးအံၤ နသုတယာ်ဘၣ်လီၤ. စးထီၣ်မုၢ်နံၤလၢယမၤသံဝဲဒၣ်ယတၢ်အဲၣ်တီမုၣ်အသၣ်ဝံၤ ယစံၣ်န့ၣ်နီၤ, တုၤလၢတနံၤညါအံၤန့ၣ် ယတအီၣ်ဘၣ်တၢ်နီတမံၤဒံးဘၣ်. ယဘၣ်ဖှီၣ်ဘၣ်နးဘၣ်ကီဘၣ်ခဲညါ လၢပှၢ်ဒိၣ်ပှၢ်ယီၤတဖျၢၣ်အပူၤအံၤ, ယၤတဂၤ အသၣ်လီၤယၤမၤပျံၤမၤဖုးယၤညါန့ၣ် ဘူးဘူးမးလၢယကပျုၢ်မးလီၤ. ယံာ်ထီၣ်ယံာ်ထီၣ်ဘျီဒုး ယတူၢ်တန့ၢ်လၢၤဘၣ်. ယဆိကမိၣ်ထီၣ်လၢ ကလိၤလိၤ ယကဘၣ်တူၢ်တၢ်သ့ၣ်တဖၣ်အံၤန့ၣ်နီၤ, ယက့ၤဒိးဖီၣ်လီၤယသး, မ့တမ့ၢ်ဘၣ်န့ၣ်နီၤ, ယတၢ်ကမၣ်န့ၣ် ပှၤကတီၢ်ထီၣ်ယၤလၢပျံၤကွီၤဧါ, မ့တမ့ၢ်ဘၣ်ဟီဒုန့ၣ် ယကဘၣ်အိၣ်လၢထီၣ်ပူၤ လၢတၢ်ဒုးဃာ်ပူၤတစိၤသးန့ၣ်, လၢယဂီၢ်န့ၣ် အမုာ်ဒိၣ်ဒံးဒၣ်ဟီ, ယမ့ၢ်သံဝံၤနၤအံၤသ့ၣ်န့ၣ် ယတၢ်အိၣ်မူအံၤဘၣ်ဒီးကခုၣ်လီၤကွံာ်, အဃိသတးန့ၣ် ယဟးက့ၤဒိးဖီၣ်လီၤက့ၤယသးလီၤ. တုၤလၢအကၠီယဲၢ်န့ၣ် အဝဲတဲဖျါထီၣ်က့ၤတၢ်သ့ၣ်တဖၣ်အံၤဝံၤခဲလၢာ်ဘျီဒုန့ၣ်နီၤ, ပှၤဘၣ်မူဘၣ်ဒါပှၤပၢၤကီၢ်သ့ၣ်တဖၣ်န့ၣ် ဟံးထီၣ်ဝဲတၢ်မူးတၢ်ရၢ်ဘျီဒုန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ တၢ်ကဘၣ်ပာ်ဝဲဒၣ်အကၠီယဲၢ်လၢတၢ်ဒုးဃာ်ပူၤတစိၤအတၢ်အိၣ်မူတုၤလၢအသးပှၢ်သံတစုလီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် လၢနသုဟ့ၣ်ဂံၢ်ဟ့ၣ်ဘါဒီးဒိကနၣ် Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.